ကစၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ နခီၣ်ထံးအံၤလၢပှဲၤ, ဒီးအညါဟံးန့ၢ်လီၤဆိ ကဲက့ၤနပှဲၤ မ်သုဘၣ်မုာ်ထီဘိတက့ၢ်. တနံၤအံၤ မ့ၢ်ဝဲလါအီးကထိဘၢၣ်ထီၣ် 14 သီ 2022 ဒီးပကမၤလိသကိးလံာ်တၢ်ကတိၤဒိအဆၢဒိၣ် 14 အဆၢဖိ 1 ပၢၢ်လၢ 35 လီၤ. အဆိပဃ့ယွၤတၢ်ဆိၣ်ဂ့ၤ. ပပၢ်သးဘိယွၤဧၢ, နမ့ၢ်တၢ်အဲၣ်တၢ်ကွံကစၢ်, တၢ်သူၣ်ကညီၤသးကညီၤကစၢ်, တၢ်ကူၣ်ဘၣ်ကူၣ်သ့ကစၢ်, တၢ်ဆိၣ်ဂ့ၤဆိၣ်ဝါကစၢ်လီၤ. လၢကတီၢ်ဒီးနၣ်ရံၣ် နဆိၣ်ဂ့ၤနခ့နပှၤစီၤပၤစီၤၡလိၤမိၣ် ဒ်သိးဒီးကကွဲးန့ၢ်ပှၤ တၢ်ကူၣ်သ့တၢ်သးဆးအတၢ်စံးတၢ်ကတိၤသ့ၣ်တဖၣ် ဒ်သိးဒီးပကအိၣ်မူလၢတၢ်ကူၣ်သ့တၢ်သးဆးအပူၤဒီး ပသုတတုၤဆူတၢ်အၢတၢ်သီအပူၤတဂ့ၤဒီး အကတီၢ်ဒီးနၣ်ရံၣ်အပူၤ ကတဲာ်ကတီၤပသး လၢပကမၤလိ လံာ်တၢ်ကတိၤဒိအဆၢဒိၣ် 14 ကစၢ်ကွၢ်လီၤပှၤ ဆိၣ်ဂ့ၤက့ၤပှၤ အိၣ်ဘၣ်ဒီးပှၤ ခွဲးသူၣ်ခွဲးပၢပသး နဲၣ်လိသိၣ်လိပှၤ ပၢဆှၢပှၤ ပဝဲတဂၤဘၣ်တဂၤ ပဝဲဟံၣ်ဖိဃီဖိ ဒူၣ်ထၢဒူသဝီ တၢ်အိၣ်ဖှိၣ်ဖိ ထံလီၢ်ကီၢ်ပူၤ ထံဆၢကီၢ်ဆၢ ထံဂုၤကီၢ်ဂၤခဲလၢာ် ကစၢ်ကွၢ်က့ၤပှၤ ဆိၣ်ဂ့ၤက့ၤပှၤခဲလၢာ် ခရံာ်စၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. လံာ်တၢ်ကတိၤဒိဒ်ဒီး ဒ်သိး အဆၢဒိၣ် 14 ဒ်သိးဖုမ့ၢ်စံၣ်တဲဒ်ဒီး အဝဲန့ၣ်မ့ၢ်ဒၣ်စီၤပၤစီၤၡလိၤမိၣ် အတၢ်ကတိၤဒိတဖၣ်လီၤ. တဆၢဒိၣ်တဆၢဒိၣ်ဒ်အဂီၢ်ဒ်ဒီး လၢခ့ခါကျိာ်စၢ်ဝဲတဟ့ၣ်ဃာ် အခိၣ်တီလၢၤဘၣ်. အိၣ်ဒၣ်လၢအဆၢဒိၣ် 10 အခိၣ်တီလၢအမ့ၢ်ဝဲဒၣ် စီၤပၤစီၤၡလိၤမိၣ်အတၢ်ကတိၤဒိတဖၣ်လီၤ. The Proverbs of Solomon န့ၣ်လီၤ. ဘၣ်ဆၣ်က့န့ၣ်ဒီး ပဝဲလၢပမၤလိသကိးအီၤန့ၣ်န့ၣ်ဒီး ပထီထီၣ်အခိၣ်တီလၢလံာ်စီဆှံတဆၢဒိၣ်အံၤ ကတိၤဒိအဆၢဒိၣ် 14 ဒီးပစံးဝဲဒၣ်လၢ ကူၣ်သ့တီလိၤ တၢ်ပာ်သး ပှၤကလုာ်ထီၣ်ထီဝဲမးန့ၣ်လီၤ. အခီပညီန့ၣ် တၢ်အိၣ်မူအတၢ်ပာ်သူၣ်ပာ်သးလၢအိၣ်ဒီးတၢ်ကူၣ်သ့တၢ်သးဆးအံၤန့ၣ်န့ၣ် အဝဲအံၤန့ၣ် ကဒုးထီၣ်ထီၣ်ထီထီၣ် ပှၤတကလုာ်ကဒုးထီၣ်ထီၣ်ထီထီၣ် အခီပညီန့ၣ်န့ၣ် ထံကီၢ်ဒီးပှၤဂီၢ်မုၢ်တဖၣ်လီၤ. ပှၤလၢအတအိၣ်ဒီးတၢ်ကူၣ်သ့တၢ်သးဆး, တၢ်ကူၣ်သ့တၢ်သးဆးန့ၣ် ကဘၣ်မ့ၢ်တၢ်လၢ အဟဲလၢကစၢ်ယွၤလီၤ. တမ့ၢ်ဟီၣ်ခိၣ်အတၢ်ကူၣ်ဘၣ်ကူၣ်သ့, ပှၤကညီအတၢ်ကူၣ်ဘၣ်ကူၣ်သ့, ပှၤကညီအတၢ်ဆိကမိၣ်ဆိကမးဘၣ်. ကဘၣ်မ့ၢ်ဒၣ်တၢ်လၢအဟဲလၢကစၢ်ယွၤ လၢအဒုးကူၣ်သ့သးဖးသးဆးပှၤအဝဲအံၤန့ၣ်န့ၣ် လံာ်စီဆှံပာ်ဖျါဒၣ်လၢကဒုးထီၣ်ထီၣ်ထီထီၣ် ပပှၤကလုာ်ဒီးပထံပကီၢ်အံၤန့ၣ်လီၤ. အဝဲန့ၣ်မ့ၢ်တၢ်ဂ့ၢ်မိၢ်ပှၢ်လီၤ. တၢ်ကလုၢ်ထူအီၤန့ၣ်မ့ၢ်ဖဲအဆၢဖိ 34 လီၤ. လံာ်တၢ်ကတိၤဒိအဆၢဒိၣ် 14 အဆၢဖိ 34 န့ၣ် တၢ်တီတၢ်လိၤန့ၣ် ပာ်ပှၤတကလုာ်လၢတၢ်ထီၣ်ထီလီၤ. 34 န့ၣ်န့ၣ် တၢ်တီတၢ်လိၤန့ၣ် ပာ်ပှၤတကလုာ်လၢတၢ်ထီၣ်ထီလီၤ. မ့မ့ၢ်တၢ်ဒဲးဘးန့ၣ် ကဲထီၣ်ပှၤဂီၢ်မုၢ်အတၢ်ဒုၣ်ဒွဲၣ်အလီၢ်လီၤ. အဃိသတးန့ၣ်ဒီး တုၤပအိၣ်လၢတၢ်ဒဲးဘး, တၢ်ဒဲးဘးစံး တၢ်တသ့ၣ်ညါထူသ့ၣ်ညါယွၤ, တဘါထူတဘါယွၤ, အိၣ်မူလၢတၢ်ဟးဂူာ်ဟးဂီၤဒီးဘါတၢ်အဂုၤအဂၤသ့ၣ်တဖၣ် အဝဲန့ၣ်မ့ၢ်ဒၣ်တၢ်အိၣ်လၢတၢ်ဒဲးဘး, အဝဲန့ၣ်ကကဲထီၣ်က့ၤပှၤဂီၢ်မုၢ်အတၢ်ဒုၣ်ဒွဲၣ်လီၤ. မုၢ်မဆါတနံၤညါ ထံကီၢ်တသ့ၣ်ညါထူတသ့ၣ်ညါယွၤ အဃိသတးကဲထီၣ်တၢ်ဒုၣ်ဒွဲၣ် လၢပှၤဟီၣ်ခိၣ်ဖိအပှၤဂီၢ်မုၢ်ခဲလၢာ်အံၤန့ၣ်လီၤ. လံာ်စီဆှံတဆၢဒိၣ်အံၤန့ၣ် လၢညါခီပဒူပသဝီန့ၣ် ပအိၣ်ဒီးပကဝီၤ, ပကဝီၤဒီးပကဝီၤဒီတကဝီၤညါန့ၣ်န့ၣ် အဝဲအတၢ်တိာ်အတၢ်ဂ့ၢ်မိၢ်ပှၢ်န့ၣ် ပပာ်လီၤဒၣ်ဖဲအံၤလီၤ. တၢ်တီတၢ်လိၤန့ၣ် ပာ်ပှၤတကလုာ်လၢတၢ်ထီၣ်ထီလီၤ. အဃိသတးန့ၣ် ပသ့ၣ်နီၣ်ထီၣ်က့ၤမိၢ်ပၢ်ဖံဖုသ့ၣ်တဖၣ် အိၣ်မူလၢတၢ်တီတၢ်လိၤအပူၤလီၤ. ဒီးပှၤမၤအၢမၤသီ ဒီးဘၣ်ဖှီၣ်ဘၣ်ယာ်ဘၣ်ကီဘၣ်ခဲလီၤ. ဘၣ်ဆၣ်က့န့ၣ်ဒီး ပမုၢ်လၢ်လၢမိၢ်ပၢ်ဖံဖု အတၢ်နာ်အတၢ်မုၢ်လၢ်အံၤန့ၣ်န့ၣ် ကလၢထီၣ်ပှဲၤထီၣ်ဝဲဒၣ်အံၤန့ၣ်လီၤ. တၢ်ကလုၢ်ထူန့ၣ်န့ၣ် မ့ၢ်ဖဲအဆၢဖိ 34 လီၤ. ဒီးတၢ်ကတိၤလၢညါန့ၣ်န့ၣ် နမ့ၢ်ပှၤဒ်လဲၣ်တကလုာ်လဲၣ်. နမ့ၢ်ပှၤလၢအတီအလိၤတကလုာ်ဧါ. နမ့ၢ်ပှၤလၢအတတီတလိၤတကလုာ်ဧါ, နမ့ၢ်ပှၤအဂ့ၤတကလုာ်ဧါ, နမ့ၢ်ပှၤအၢတကလုာ်ဧါ, နမ့ၢ်ထံကီၢ်တဘ့ၣ်လၢ အခီပညီအိၣ်မူတၢ်ဘၣ်ယွၤအသး ပှၤကညီအသး အဝဲ အခီပညီနတၢ်အိၣ်မူန့ၣ်န့ၣ် ပာ်ဖျါထီၣ်ဝဲဒၣ် နထံနကီၢ်နပှၤကလုာ် အဝဲအတၢ်လဲၤထီၣ်လဲၤထီအံၤန့ၣ်လီၤ. နမ့ၢ်အိၣ်မူလၢတၢ်အၢတၢ်သီအပူၤဒုဒီး နကဟါမၢ်ကွံာ်လီၤ. လၢညါခီ socialist သနူဒိၣ်စိခဲခါ အဝဲပဒုဒီးပချုးန့ၣ် socialist အဝဲဒုဒီး အဝဲပာ်ဒိၣ်ဝဲဒၣ်ပှၤကညီအတၢ်ကူၣ်ဘၣ်ကူၣ်သ့ ဒီးတဲလီၤသးလၢဆ့ကၤအိၣ်ခံဘ့ၣ်နီၣ်ဟ့ၣ်တဘ့ၣ် ကအိၣ်ခံလိာ်နီၣ်ဟ့ၣ်တလိာ် ပှၤကညီအတၢ်ကူၣ်ဘၣ်ကူၣ်သ့လၢအတမ့ၢ် ဆင်တူယိၤမးန့ၣ် ဒ်သိးလိာ်အသးဒီးကစၢ်ခရံာ်ဃၣ်ဃၣ်အီၤလီၤ. ဘၣ်ဆၣ်တမ့ၢ်ကစၢ်ခရံာ်ဘၣ်, ကစၢ်ခရံာ်အတၢ်သိၣ်တၢ်သီဘၣ်. အဃိသတးန့ၣ်ဒီးထံကီၢ်ယဲန့ၣ်န့ၣ် လီၤမုၢ်လီၤပီၢ်ဒီးတုၤမုၢ်မဆါတနံၤညါ အိၣ်ဒံးဒၣ်လၢ တၢ်အၢတၢ်သီ ဒီးတၢ်ထီဒုၣ်ထီဒါလိာ်သကိးအသးအံၤန့ၣ်လီၤ. အဝဲမ့ၢ်တၢ်ကတိၤလၢညါလီၤ. ပကနီၤဖးလံာ်စီဆှံတဆၢဒိၣ် အဆၢဖိအိၣ် 35 ဆၢဖိဝဲန့ၣ် ပကနီၤဖးဆူတၢ်ဂ့ၢ်သၢမံၤလီၤ. တၢ်ဂ့ၢ်တၢတမံၤအံၤန့ၣ် တၢ်ကူၣ်ဘၣ်ကူၣ်သ့လီၤ. ခံမံၤတမံၤအံၤန့ၣ် မ့ၢ်ဒၣ်တၢ်တီတၢ်လိၤလီၤ. သၢမံၤတမံၤအံၤန့ၣ် မ့ၢ်ဒၣ်တၢ်ပျံၤယွၤလီၤ. အဝဲန့ၣ်တၢ်ကူၣ်ဘၣ်ကူၣ်သ့အတၢ်ကတိၤဒိ, တၢ်တီတၢ်လိၤ ဒီးတၢ်ဟးဂီၤအတၢ်ကတိၤဒိ, တၢ်ပျံၤယွၤ ဒီးတၢ်တပျံၤယွၤအတၢ်ကတိၤဒိသ့ၣ်တဖၣ်လီၤ. ဒီးပကဖးအီၤခဲလၢာ်ခဲဆ့ဒ်ဒီး ပဖးအီၤတမ့ၢ်ကထီၣ်ဘး ဘၣ်ဆၣ်က့န့ၣ်ဒီး ထါဖိယဲဒ်ဒီး ယကွဲးက့ၤလၢအခီပညီ ပမိၢ်ပၢ်ဖံဖုအထါဒၣ်ဝဲန့ၣ်နီၤ, တၢ်ကတိၤနွံဖျၢၣ် နွံဖျၢၣ် နွံဖျၢၣ် နွံဖျၢၣ်ဖိဒ်ဒီး ပကွဲးဒံးကလီၤ. အဝဲအံၤန့ၣ်န့ၣ် တၢ်ဂ့ၢ်ယဲန့ၣ် ဒ်သိးဒီးနကနၢ်ပၢၢ်န့ၣ်န့ၣ် လၢပီၣ်လဲၣ်ပယီၤကျိာ်န့ၣ် ပှၤတဲဒၣ်ပဘၣ်ကွဲးက့ၤအီၤလၢစကဘံၣ်, အခဲအံၤန့ၣ်န့ၣ်ဒီး မ့ၢ်ဒၣ် ပကွဲးက့ၤဒ်သိးဒီးပှၤကနၢ်ပၢၢ်က့ၤအီၤလၢလံာ်လၢထါ လၢပှၤကနၢ်ပၢၢ်အီၤညီလီၤ. အဃိသတးဒီးတၢ်လၢယအဲၣ်ဒိးတဲန့ၣ် တဘၣ်ဆိကမိၣ်လၢပမၤဟးဂီၤကစၢ်ယွၤအကလုၢ်ကထါ, ဒီးပမၤတရီတပါ လံာ်စီဆှံအတၢ်ကွဲးတဂ့ၤ, မ့ၢ်ဒၣ်ဒ်သိးဒီးပကနၢ်ပၢၢ်အါထီၣ် ဒီးပကတိၢ်န့ၢ်အါထီၣ်အဂီၢ်န့ၣ်လီၤ. အဃိသတးန့ၣ်န့ၣ်ဒီး ပကမၤလၢထါဖိ ဒီးပကတဲအီၤ အခီပညီန့ၣ် တၢ်ဂ့ၢ်တခါန့ၣ် ပကတဲဒၣ်ယဲၢ်ဆၢဖိလီၤ. တၢ်ဂ့ၢ်တခါန့ၣ် ပကတဲယဲၢ်ဆၢဖိ, အဆၢဖိယဲၢ်ဆၢန့ၣ်နီၤ, ဒီးအဂၤဖးဒုဒီး ပကဖးအီၤ, ဒီးလၢခံန့ၣ် ပှၤမ့ၢ်အဲၣ်ဒိးဖးအါထီၣ်ဒုဒီး ပမ့ၢ်ထုးလီၤလံာ်န့ၣ်နီၤ, ပှၤတဲဘၣ်မနုၤတကွဲးဒ်လဲၣ်, ယကွဲးလံာ်အီၤတချုးဒံး, အခဲအံၤန့ၣ် ပအိၣ်လၢ တၢ်ဖံးတၢ်မၤန့ၣ်နီၤ, ကီၢ်တၢ်ဖံးတၢ်မၤအပူၤ, လံာ်စီဆှံကၠိတၢ်ဖံးတၢ်မၤအပူၤ, ဒီးပအိၣ်စ့ၢ်ကီးလၢအခီပညီဟံၣ်ဖိဃီဖိ တၢ်ကီတၢ်ခဲတၢ်တံာ်မုၢ်တံာ်တာ်အပူၤ, တၢ်ဒ်န့ၣ်အသိးသ့ၣ်တဖၣ် တၢ်ဆူးတၢ်ဆါသ့ၣ်တဖၣ်အပူၤအဃိသတးန့ၣ်ဒီး လၢခံ ယကတိၤက့ၤတၢ်မံဝံၤအဃိသတးန့ၣ် ပမၤလိသကိးတၢ်မံဝံၤဒ်ဒီး အဝဲဒ်ဒီး ပကကွဲးက့ၤအီၤလီၤ. ဘၣ်ဆၣ်တချုးဝံၤဒ်ဒီး မ့ၢ်ကကဲထီၣ်တဲတဘၣ်နီၤ, အဃိသတးဒီး ပသ့ၣ်နီၣ်လိာ်သကိးပသးလၢတၢ်ထုကဖၣ်လီၤ. အဃိသတးန့ၣ်ဒီး တၢ်မၤလိတၢတမံၤန့ၣ်နီၤ, တၢ်မၤလိတၢတမံၤ ပတဲတၢ်ကူၣ်သ့အဂ့ၢ်လီၤ. ကူၣ်သ့ဘၣ်စီၤပၤအသး ခိၣ်သလုးဘျုးဖှိၣ်ဘၣ်မးအံၤန့ၣ်လီၤ. နမ့ၢ်အိၣ်ဒီးတၢ်ကူၣ်ဘၣ်ကူၣ်သ့န့ၣ် စီၤပၤကဘၣ်သူၣ်ဘၣ်သးလၢနၤ, ဒီးနကဒိးန့ၢ်ဘၣ်ခိၣ်သလုးဒီးတၢ်ဘျုးတၢ်ဖှိၣ်သ့ၣ်တဖၣ်အံၤန့ၣ်လီၤ. အဝဲအံၤန့ၣ် ဖဲအဆၢဖိ 22 န့ၣ် အဝဲတဲဒၣ်လၢ တၢ်န့ၣ်တလဲၤသးတဆၢဖိတဆၢဖိဘၣ်. အဆၢဖိ 22 န့ၣ်စံးဒၣ် ပှၤလၢအကူၣ်တၢ်အၢန့ၣ် ဟးဖျိးကျဲတမ့ၢ်ဘၣ်. မ့မ့ၢ်တၢ်ဘျုးတၢ်ဖှိၣ်ဒီးတၢ်မ့ၢ်တၢ်တီ အဝဲဘျုးဖှိၣ်ကဘၣ်နၤ. နမ့ၢ်အိၣ်ဒီးတၢ်ကူၣ်သ့န့ၣ်န့ၣ် တၢ်ဘျုးတၢ်ဖှိၣ် တၢ်မ့ၢ်တၢ်တီ အိၣ်ဝဲဒီးပှၤလၢအကူၣ်တၢ်ဂ့ၤလီၤ. ဒီးအဆၢဖိ 24 အံၤန့ၣ် စံးဝဲဒၣ်လၢ တၢ်ကူၣ်သ့အခိၣ်သလုး, တၢ်ကူၣ်သ့န့ၣ်အိၣ်ဒီးအခိၣ်သလုးန့ၣ် မ့ၢ်တၢ်ထူးတၢ်တီၤလီၤ. ဒီးလၢအဆၢဖိ 35 န့ၣ် စံးဝဲဒၣ်လၢ အခ့အပှၤလၢအကူၣ်တၢ်သ့န့ၣ် ဘၣ်စီၤပၤအသးလီၤ. အခ့အပှၤလၢအကူၣ်တၢ်သ့န့ၣ် ဘၣ်စီၤပၤအသးအံၤန့ၣ်လီၤ. အဃိသတးန့ၣ်ဒီး ပကတဲသကိးအဆၢဖိယဲၢ်ဆၢဖိန့ၣ်လီၤ. အဆၢဖိယဲၢ်ဆၢဖိန့ၣ်န့ၣ် အဆၢဖိ 1 န့ၣ်န့ၣ် တဲဒၣ်လၢ ပိာ်မုၣ်လၢအကူၣ်တၢ်သ့န့ၣ် မၤထီၣ်အဟံၣ်လီၤ. မ့မ့ၢ်ပှၤဂီၤဖိန့ၣ် မၤလီၤပီၢ်လၢအစုလီၤ. လံာ်စီဆှံတဆၢဒိၣ်အံၤန့ၣ် တၢ်လၢဟံၣ်န့ၣ် ပမ့ၢ်ဘှီန့ၣ် အါတက့ၢ်န့ၣ်န့ၣ် အိၣ်ဒၣ်ပိာ်ခွါယဲလီၤ. တီခိၣ်ရိၣ်မဲဒီးလၢအဂံၢ်အဘါ ဒီးလၢအတၢ်ကူၣ်တၢ်ဆးန့ၣ်မၤလီၤ. ဘၣ်ဆၣ်က့လံာ်စီဆှံတဆၢန့ၣ် တဲဝဲဒၣ်လၢပိာ်မုၣ်, ပိာ်မုၣ်လၢအကူၣ်တၢ်သ့, အဝဲလံာ်တၢ်ကတိၤဒိအဆၢဒိၣ် 31 န့ၣ်န့ၣ် ပာ်ဖျါထီၣ်ဒၣ် ပိာ်မုၣ်လၢအကူၣ်တၢ်သ့, ပိာ်မုၣ်စံးန့ၣ် တၢ်လၢတၢ်ကူၣ်ဘၣ်ကူၣ်သ့ ပှၤဒိလီၤဒ်ပိာ်မုၣ်လီၤ. အဝဲဒၣ်နမ့ၢ်အိၣ်ဒီးတၢ်ကူၣ်ဘၣ်ကူၣ်သ့န့ၣ်န့ၣ် အဝဲနကမၤထီၣ်နဟံၣ်လီၤ. မ့မ့ၢ်ပှၤဟီၣ်ကဝီၤဖိန့ၣ် မၤလီၤပှီၢ်လၢအစုလီၤ. အဝဲပမၤလၢထါဒီးပစံးဝဲဒၣ်လၢ မုၢ်ကူၣ်တၢ်သ့ ဟံၣ်မၤထီၣ်, ပိာ်မုၣ်လီၤ. မုၢ်ကူၣ်တၢ်သ့ ဟံၣ်မၤထီၣ်, ဟးဂီၤဖိန့ၣ် မၤလီၤပှီၢ်လီၤ. အဃိသတးန့ၣ်ဒီးပဟံၣ်ပဃီ လီၤမုၢ်လီၤပှီၢ်, လဲၤကဒံလဲၤကဒါအသးဆၢန့ၣ် အဝဲန့ၣ်မ့ၢ်ဒၣ်လၢဒၣ် ပတအိၣ်ဃူအိၣ်ဖိး ပတတီတလိၤလိာ်သး ပဟးဂီၤဒီးပအဲၣ်ဒိးအ့ၣ်လိာ်ဆိးက့လိာ်ပသး အဃိသတးန့ၣ်ဒီး အဝဲန့ၣ်ဟံၣ်ဃီန့ၣ်လီၤပှီၢ် ဟံၣ်ဃီန့ၣ်ဟးဂီၤ, ဒီးပမ့ၢ်ကွၢ်လၢအခီပညီန့ၣ်န့ၣ် လံာ်မးသဲအဆၢဒိၣ် 7 အံၤန့ၣ် ပှၤလၢအတဒိကနၣ်ကစၢ်ယွၤ ကစၢ်သးဘိယ့ၣ်ၡူးခရံာ်အကလုၢ်ကထါန့ၣ် ကမၤအသးဒ်အခီပညီန့ၣ် ပှၤလၢအကူၣ်တၢ်တသ့ လၢအသူၣ်ဟံၣ်လၢမဲာ်ခိၣ်အံၤန့ၣ်လီၤ. ဒီးတုၤတၢ်ဟဲဆူထံလုၢ်ဘၢဒီးကလံၤအူဘၣ်တၢ်ဒီး ကလီၤပှီၢ်ဝဲလီၤ. အဃိသတးန့ၣ်ဒီး ပိာ်မုၣ်လၢအကူၣ်တၢ်သ့န့ၣ်န့ၣ် အဝဲသန့ၤအသးလၢကစၢ်သးဘိယ့ၣ်ၡူးခရံာ်အံၤန့ၣ်လီၤ. ဒီးထါခံခါတခါလၢပအဲၣ်ဒိးတဲအဆၢဖိ 5 န့ၣ်, ထါခံခါတခါန့ၣ် အဆၢဖိ 3, အဆၢဖိ 3 န့ၣ်စံးဝဲဒၣ် လၢပှၤဟးဂီၤဖိအထးခိၣ်န့ၣ် တၢ်ပာ်ထီၣ်ထီအသးအနီၣ်တီၢ်အိၣ်ဝဲလီၤ. မ့မ့ၢ်ပှၤကူၣ်တၢ်သ့အပျုၢ်န့ၣ် အံးက့ၤကွၢ်က့ၤအီၤလီၤ. အဝဲန့ၣ်ပမၤလၢထါဒီးပစံးလၢပှၤကူၣ်သ့ပျုၢ်အံးကွၢ်အီၤ, နမ့ၢ်ကူၣ်သ့ကူၣ်ဘၣ်န့ၣ် နထးခိၣ်န့ၣ်န့ၣ် အဝဲကဒီဒၣ်နၤလၢနဂီၢ်လီၤ. ကအံးထီၣ်ကွၢ်လီၤနၤ, နလိၣ်ဘၣ်တၢ်အီၣ်ဧါ, နလိၣ်ဘၣ်တၢ်ဂံၢ်တၢ်ဘါဧါ, နထးခိၣ်လၢအတၢ်ကတိၤအဖီခိၣ်န့ၣ်န့ၣ် နကဒိးန့ၢ်ဘၣ်တၢ်ဂံၢ်တၢ်ဘါ တၢ်အီၣ်တၢ်အီ တၢ်အိၣ်ဆူၣ်အိၣ်ချ့, နထးခိၣ်န့ၣ် မ့ၢ်တလိၣ်အဃိသတးန့ၣ် အဝဲန့ၣ်န့ၣ် ကဟဲစိာ်တအံးက့ၤကွၢ်က့ၤနၤဘၣ်, ကကဲထီၣ်က့ၤတၢ်ကီတၢ်ခဲလီၤ. ပှၤကူၣ်သ့ပျုၢ်အံးကွၢ်အီၤ, ပှၤဟးဂီၤပျုၢ် နီၣ်တီၢ်လီၤန့ၣ်လီၤ. နကတိၤတၢ်မ့ၢ်တသ့မ့ၢ်တဘၣ်န့ၣ် အဝဲန့ၣ်န့ၣ် တၢ်ကီတၢ်ခဲ တၢ်တမံၤတၢ် တၢ်အၢနီၣ်တီၢ်န့ၣ် ကလီၤလၢနဖီခိၣ်အံၤန့ၣ်လီၤ. ဒီးတၢ်ဂ့ၢ်သၢမံၤတမံၤအံၤန့ၣ် အဆၢဖိ 6 လီၤ. အဆၢဖိ 6 အံၤန့ၣ် စံးဝဲဒၣ် ပှၤမၤတရီတပါ န့ၣ် ဃုတၢ်ကူၣ်သ့, ပှၤမၤတၢ်တရီတပါန့ၣ် ဃုတၢ်ကူၣ်သ့ဒီးတထံၣ်န့ၢ်ဘၣ်ဝဲဘၣ်. မ့မ့ၢ်တၢ်သ့ၣ်ညါန့ၣ် ညီဝဲလၢပှၤအသူၣ်ဆးအသးဆးအဂီၢ်လီၤ. တၢ်အိၣ်မူနမ့ၢ်မၤတရီတပါတၢ် နသးအခီၣ်ဆံး နတၢ်အိၣ်မူတလိၣ် နချုးတၢ်ကူၣ်ဘၣ်ကူၣ်သ့တန့ၢ်. မ့မ့ၢ်တခီန့ၣ်န့ၣ် ပှၤလၢအသူၣ်ဆးအသးဆးန့ၣ် အဝဲတၢ်သ့ၣ်ညါတၢ်ကူၣ်ဘၣ်ကူၣ်သ့န့ၣ် ဃုဝဲညီလီၤ. အဃိသတးန့ၣ်ဒီး ပမၤထါဒီးပစံး ပှၤသးဆးန့ၣ် ကူၣ်သ့ညီ ပှၤလၢအဲၣ်ဒိးတၢ်သိၣ်လိ ပှၤလၢအဲၣ်ဒိးတၢ် အခီပညီတၢ်သးဆးနီၤ, ခဲအံၤန့ၣ်န့ၣ် လၢကီၢ်ဆၢန့ၣ် ဖိသၣ်မုၣ်ဖိတဂၤန့ၣ်န့ၣ် အဝဲဒၣ်အဲၣ်ဒိးတၢ်ကူၣ်ဘၣ်ကူၣ်သ့အါဒံလီၤ. ဒီးအသရၣ်မုၣ်အီၤစ့ၢ်ကီးန့ၣ် တဲလၢအဝဲန့ၣ် နသိၣ်လိန့ၣ်န့ၢ်ခဲလၢာ်ခဲဆ့, ပှၤလၢအသးဆးလၢအဲၣ်ဒိးချုးတၢ်ကူၣ်ဘၣ်ကူၣ်သ့ အဲၣ်ဒိးတိၢ်န့ၢ်ဖံးဃာ်ဝဲ ပိာ်ထွဲမၤလိညီ တၢ်ကူၣ်ဘၣ်ကူၣ်သ့လၢကမၤန့ၣ်ညီလီၤ. ပှၤသးဆးန့ၣ်ကူၣ်သ့ညီ ပှၤဟးဂီၤထံၣ်ကူၣ်သ့ကီလီၤ. နသးမ့ၢ်တလိၣ် နသးမၤမလိတၢ်မနုၤလဲၣ်, နသးဖးလံာ်တၢ်ကတိၤဒိမနုၤလဲၣ်, နသးဆိကမိၣ်လၢအဂ့ၢ်မနုၤလဲၣ်. တၢ်ဝဲဆၢန့ၣ်န့ၣ် အခီပညီန့ၣ် လံာ်တၢ်ကတိၤဒိန့ၣ်န့ၣ် အခီပညီတဂ့ၤထဲသိးဒီး ပှၤကူၣ်ဘၣ်ကူၣ်သ့ မုၢ်မဆါတနံၤအံၤတၢ်ကတိၤဒိ အခီပညီဆၢန့ၢ်ဘၣ် နမ့ၢ်ဆိကမိၣ်ဆံးဒ်ဒီး အဝဲနကမၤန့ၢ်တၢ်ကူၣ်သ့အဂီၢ် လံာ်စီဆှံတၢ်ကူၣ်သ့အဂီၢ်ဒ်ဒီး ကမ့ၢ်တၢ်လၢအကီဝဲဒၣ်န့ၣ်လီၤ. ဒီး လွံၢ်ခါတခါန့ၣ် ပအဲၣ်ဒိးတဲဖဲအဆၢဖိ 7 န့ၣ်နီၤ, အဆၢဖိ 7 န့ၣ် စံးဝဲဒၣ်လၢ ဟးထီၣ်ကွံာ်လၢပှၤဟးဂီၤဖိအအိၣ်တက့ၢ်. အဂ့ၢ်ဒ်အံၤ, နတထံၣ်န့ၢ်ဘၣ်တၢ်သ့ၣ်ညါအပျုၢ်လၢအလိၤဘၣ်. ပှၤအၢဖိန့ၣ်န့ၣ် တၢ်သ့ၣ်ညါအပျုၢ်တအိၣ်, နဘၣ်ဟးထီၣ်ကွံာ်လၢအအိၣ်လီၤ. နမ့ၢ်အိၣ်လၢအအိၣ်ဒ်ဒီး နကမၤန့ၢ်ဒၣ်တၢ်ဟးဂီၤအပျုၢ်သ့ၣ်တဖၣ်လီၤ. နတထံၣ်န့ၢ်တၢ်တသ့ၣ်ညါ တၢ်တထံတဆးသ့ၣ်တဖၣ်လီၤ. အဝဲအံၤန့ၣ်န့ၣ် ဟးဂီၤ ပျုၤတအိၣ်သးဆး, ဟးဂီၤပျုၤတအိၣ်သးဆး, ပှၤလၢပှၤဟးဂီၤဖိန့ၣ် အပျုၤတအိၣ်ဒီးတၢ်သးဆး, ပှၤဟးဂီၤဖိန့ၣ် အပျုၤန့ၣ်အိၣ်ဒၣ်လၢတၢ်ကဆိၣ်တၢ်ထုတၢ်ကတဲအၢတဲသီတၢ် ကဆိၣ်အၢဆိၣ်သီတၢ်လီၤ. အဃိသတးန့ၣ် ပမၤထါဒီးပစံးလၢ ဟးဂီၤပျုၤတအိၣ်သးဆး လၢအအိၣ်ဟးထီၣ်ကွံာ်တၢ်, နကဘၣ်ဟးထီၣ်ကွံာ်လၢအအိၣ်လီၤ. နမ့ၢ်ပိာ်ထွဲဆံးဒ်ဒီး အခီပညီနကမၤန့ၢ်ဒၣ် ပျုၤလၢအသးတဆးသ့ၣ်တဖၣ်. အဃိသတးန့ၣ်ဒီး တၢ်ကူၣ်ဘၣ်ကူၣ်သ့ထါယဲန့ၣ်အိၣ်န့ၣ်လီၤ. ဘၣ်ဆၣ်မ့ၢ်န့ၣ်ဒီး ဒ်ပစံးအသိးန့ၣ်န့ၣ် ဖိမုၣ်ကန့ၣ် ပတုၤလၢအဆၢဖိ 7 အဆၢဖိ 8 ဒီးပမ့ၢ်အဲၣ်ဒိးဖးက့ၤဒၣ်ပတၢ်လၢ 15, 16, 17, 18, 22, 24, 24 ဝံၤဒီး 29 ဒီး 33 ဝံၤဒီး 35 လီၤ. 35 န့ၣ်န့ၣ် အခ့အပှၤလၢအကူၣ်တၢ်သ့န့ၣ် ဘၣ်စီၤပၤအသးလီၤ. မ့မ့ၢ်အသးထီၣ်ဘၣ်ပှၤလၢအဒုးမဲာ်ဆှးတၢ်လီၤ. အဝဲအံၤန့ၣ်န့ၣ် ပမၤထါအဆၢဖိ 35 န့ၣ် ပစံးလၢ ကူၣ်သ့တၢ်ဘၣ်စီၤပၤသး, နမ့ၢ်ကူၣ်တၢ်သ့န့ၣ်န့ၣ် အဝဲနကဘၣ်စီၤပၤ တလိၣ်လၢနမၤန့ၢ်အတီၤအပျၢ်အ degree ဝဲဒၣ် တမ့ၢ်ထီဒါပှၤအိၣ်ဒီးအ degree ဘၣ်, ပှၤအိၣ်ဒီးအ degree လၢအကူၣ်သ့အသးဆးဝဲယဲ ဘၣ်ဆၣ်မ့ၢ်န့ၣ်ဒီး ပှၤအိၣ်ဒီးအ degree အလီၢ်အလၤ အတၢ်ထူးတၢ်တီၤစး အသးဆးတအိၣ်ဆၢဒီး အိၣ်အါဂၤလီၤနီၤ. အဃိသတးတဲဒၣ်လၢ ကူၣ်သ့တၢ်ဘၣ်စီၤပၤသး, သးထီၣ်ဝဲပှၤဒုးမဲာ်ဆှး, တၢ်လၢစီၤပၤန့ၣ် ကသးထီၣ်ဘၣ်ပှၤလၢအဒုးမဲာ်ဆှးတ့ၢ်အီၤ, အဒုးအိၣ်ထီၣ်တၢ်မဲာ်ဆှးအံၤန့ၣ်လီၤ. အဃိသတးန့ၣ်ဒီး ပတၢ်မၤလိလၢအဘၣ်ဃးဒီးတၢဒ်ဒီး ပကပာ်ဖဲအံၤလီၤ. ဒီးပမ့ၢ်အဲၣ်ဒိးမၤလိသကိးဒ်ဒီး ဒ်သိးယတဲအဆၢဖိသ့ၣ်တဖၣ်ဒ်ဒီး ဘၣ်ဃးဒီးတၢ်ကူၣ်သ့တၢ်ကတိၤသ့ၣ်တဖၣ်လီၤ. တၢ်မၤလိခံမံၤတမံၤအံၤန့ၣ် ပှၤတီကလုာ်အိၣ်ထီၣ်ထီ, တၢ်တီတၢ်လိၤန့ၣ် ပာ်ပှၤတကလုာ်လၢတၢ်ထီၣ်ထီလီၤ. ပဆိကမိၣ်သးလၢအခီပညီန့ၣ်န့ၣ် ပဆိကမိၣ်သးလၢပတၢ်ထူးတၢ်တီၤမ့ၢ်အါဒီး ပကအိၣ်ဒီးတၢ်ထီၣ်ထီ ပကျိသၣ်မျိာ်သၣ်နီၤ, အဝဲဆၢန့ၣ်မ့ၢ်အိၣ်အါ ပမ့ၢ် size န့ၣ် မ့ၢ်လဲၤတၢ်ယံၤ, ဒီးအသဟီၣ်မ့ၢ်အိၣ် မ့ၢ်မၤဟးဂီၤတၢ်အါဒီး ပဆိကမိၣ်လၢပှၤကလုာ်ကအိၣ်ထီၣ်ထီလီၤ. အဃိသတးန့ၣ်န့ၣ်ဒီး ပှၤတီကလုာ်အိၣ်ထီၣ်ထီ ဒဲးဘးဂီၢ်မုၢ်တၢ်ကလီအံၤန့ၣ်လီၤ. ပှၤလၢအိၣ်လၢတၢ်ဒဲးဘးအဂံၢ်ဘါ ကအိၣ်ဝဲဂီၢ်မုၢ်ဂီၢ်ပၤ ပှၤဂီၢ်မုၢ်အါဂီၢ်စးန့ၣ် ကမ့ၢ်ဒၣ်တၢ်ကလီအံၤန့ၣ်လီၤ. အဃိသတးန့ၣ်ဒီး တၢ်တီတၢ်လိၤန့ၣ် ပာ်ပှၤတကလုာ်လၢတၢ်ထီၣ်ထီလီၤ. ပှၤတီကလုာ်အိၣ်ထီၣ်ထီ ဒဲးဘးဂီၢ်မုၢ်တၢ်ကလီအံၤန့ၣ်လီၤ. အဝဲန့ၣ် ပကမၤလိယဲၢ်ဆၢဖိန့ၣ်ဒီး ယဲၢ်ဆၢဖိန့ၣ်န့ၣ် အဆၢဖိ 20, အဆၢဖိ 20 န့ၣ် စံးဝဲဒၣ်လၢ ပှၤလၢအလဲၤတၢ်လၢအတၢ်တီတၢ်လိၤန့ၣ် ပျံၤယွၤလီၤ. မ့မ့ၢ်ပှၤလၢအလဲၤလၢအကျဲဒၢက့ၤန့ၣ် တပာ်ကဲဘၣ်အီၤဘၣ်. ခီပညီန့ၣ် ပှၤလၢအလဲၤတၢ်လၢအတၢ်တီတၢ်လိၤစ့ၢ် ကစၢ်ယွၤအတၢ်တီတၢ်လိၤန့ၣ် မ့ၢ်ပှၤလၢအပျံၤယွၤလီၤ. ပှၤလၢအလဲၤလၢအကျဲဒၢက့ၤန့ၣ် တပာ်ကဲအီၤန့ၣ် တပာ်ကဲယွၤဘၣ်န့ၣ်လီၤ. အဃိသတးပမၤထါဒီးပစံးလၢ ပှၤလဲၤကျဲတီ ပျံၤယွၤလီၤ. ပှၤလဲၤကျဲက့ၤ တပျံၤအီၤ တပျံၤကစၢ်ယွၤ. ပှၤလၢအလဲၤလၢအကျဲဒၣ်ဝဲ အကျဲဒၣ်ဝဲမး အကျဲက့ၤ ကျဲကု ကျဲအၢ ကျဲသီ ပှၤစ့ၢ်မ့ၢ်ပှၤလၢတပျံၤယွၤအံၤန့ၣ်လီၤ. အဝဲန့ၣ်မ့ၢ်အဆၢဖိ 20 လီၤ. ဒီးဖဲအဆၢဖိ 5 န့ၣ်စံးဝဲဒၣ် ပှၤအုၣ်အသးအမ့ၢ်အတီ အဝဲတၢ်တီတၢ်လိၤအတၢ်အိၣ်မူန့ၣ် တၢ်တီ အမ့ၢ်အတီန့ၣ် တကတိၤတၢ်ကဘျံးကဘျၣ်ဘၣ်. မ့မ့ၢ်ပှၤအုၣ်အသးကဘျံးကဘျၣ်န့ၣ် ကတိၤတၢ်ကဘျံးကဘျၣ်လီၤ. အဃိသတးန့ၣ် ဒ်ပသးညါပူၤတၢ်အိၣ်အသိးန့ၣ် ဟဲဖျါထီၣ်လီၤ. ပှၤလၢအသးညါပူၤတၢ်မ့ၢ်တၢ်တီအိၣ်န့ၣ် တကတိၤတၢ်ကဘျံးကဘျၣ်, ပှၤလၢအသးညါပူၤတၢ်တတီတလိၤအိၣ်န့ၣ်န့ၣ် တကတိၤစ့ၢ်ကီးတၢ်တီတၢ်လိၤဘၣ်အံၤန့ၣ်လီၤ. အဝဲပမၤထါဒီးကဘျံးဘျၣ် အုၣ်ပှၤသးတီ, ကဘျံးဘျၣ်အုၣ်ပှၤသး, တဘျံးဘျၣ်ဟီ, ယကွဲးလၢတဘျံးဘျၣ်ဒီး ယဖးလၢ တဘျံးဘျၣ်အုၣ်ပှၤသးတီ, ပှၤလၢပှၤသးတီန့ၣ် တအုၣ်သးကဘျံးကဘျၣ်, ဘျံးဘျၣ်အုၣ်သးမ့ၢ်ပှၤလီၤ. ပှၤလၢအုၣ်သးလၢတၢ်ကဘျံးကဘျၣ်န့ၣ်မ့ၢ်ဒၣ်ပှၤလၢအလီတၢ်လီၤ. ပှၤလၢအတီအလိၤန့ၣ် တအုၣ်သးလၢတၢ်ကဘျံးကဘျၣ်ဘၣ်န့ၣ်လီၤ. ဒီးဘၣ်ဃးဒီးတၢ်တီတၢ်လိၤန့ၣ်နီၤ, အဝဲဆၢန့ၣ် အခီပညီ အခိၣ်သလုးဝဲဒၣ်အိၣ်အီၤလီၤ. ဒီးပမ့ၢ်ဖးဖဲအဆၢဖိ 24, အဆၢဖိ 24 အံၤန့ၣ် စံးဝဲဒၣ်လၢ ပှၤကူၣ်တၢ်သ့အခိၣ်သလုးန့ၣ် မ့ၢ်အတၢ်ထူးတၢ်တီၤလီၤ. မ့မ့ၢ်ပှၤဟးဂီၤဖိအတၢ်န့ၣ် မ့ၢ်ပှၤဟးဂီၤဖိအတၢ်လီၤ. ခီပညီန့ၣ် ပှၤကူၣ်တၢ်သ့အခိၣ်သလုး, ပှၤကူၣ်တၢ်သ့န့ၣ် အခိၣ်သလုးအိၣ်လၢအမ့ၢ်အတၢ်ထူးတၢ်တီၤ တၢ်လၤတၢ်ကပီၤအဃိသတးန့ၣ် စီၤပၤစီၤၡလိၤမိၣ် အဝဲဃ့တၢ် ဒီးတဃ့ဝဲဒၣ်တၢ်ထူးတၢ်တီၤ ဘၣ်ဆၣ်ကစၢ်ယွၤဘၣ်အသး လၢအဝဲဃ့ဝဲဒၣ်တၢ်သ့ၣ်ညါတၢ်ကူၣ်သ့အဃိသတးန့ၣ်ဒီး ကစၢ်ယွၤတဲလၢယကဟ့ၣ်လီၤနၤ တၢ်ခဲလၢာ်လီၤ. တၢ်ကူၣ်သ့တၢ်သးဆးမ့ၢ်တၢ်ထူးတၢ်တီၤမ့ၢ်ဂ့ၤ ယကဟ့ၣ်လီၤနၤ. အဆၢဖိ 25, ဘၣ်မ့ၢ်အဆၢဖိ 25, ပှၤအုၣ်အသးလၢအကလုၢ်တီန့ၣ် မၤပူၤမၤဖျဲးအသးသမူလီၤ. မ့မ့ၢ်ပှၤလီတၢ်န့ၣ် ကတိၤတၢ်ကဘျံးကဘျၣ်လီၤ. ပှၤအုၣ်သးပှၤတီဟ့ၣ်ထူၣ်ဖျဲး, အုၣ်သးပှၤလီ သးဘၣ်ဆဲးအံၤန့ၣ်လီၤ. အခီပညီ ကဘျံးကဘျၣ်န့ၣ်န့ၣ် အဝဲအသးကဘၣ်ဆဲးစံးန့ၣ် အဝဲကဘၣ်နးဘၣ်ဖှီၣ်အံၤန့ၣ်လီၤ. အဃိဒီးလၢခံအံၤန့ၣ်န့ၣ် တၢ်တီတၢ်လိၤန့ၣ် ပာ်ပှၤတကလုာ်လၢအဆၢဖိ 34 န့ၣ်လီၤ. အဝဲပမၤထါဒီး ပစံးဝဲဒၣ်လၢ တီလိၤကလုာ်ပာ်ထီၣ်ထီ ဒဲးဘးဂီၢ်မုၢ် တၢ်အၢသီအံၤန့ၣ်လီၤ. အဝဲဒၣ်လၢတၢ်အၢတၢ်သီ အဝဲတၢ်တီတၢ်လိၤ တခီဒီးတၢ်ဟးဂီၤအတၢ်အိၣ်မူ တၢ်ဒဲးဘးအတၢ်အိၣ်မူလီၤ. တၢ်မၤလိသၢမံၤတမံၤအံၤန့ၣ်န့ၣ် ပျံၤယွၤ ဖံးမၤဂ့ၤသးမံၤ, တၢ်လၢတၢ်ပျံၤယွၤ, တၢ်အိၣ်ဒီးတၢ်ပျံၤယွၤ ဖံးမၤစှၤ ဖံးအီၣ်မၤအီၣ် ကူၣ်ထီၣ်ဖးလီၤ, ဒီးနမ့ၢ်အိၣ်မူဒ်န့ၣ် ပှၤအဂ့ၤလီၤ. ပှၤအဂ့ၤန့ၣ်န့ၣ် ကအိၣ်ဒီးတၢ်သူၣ်မံသးမံလီၤ. ပျံၤယွၤ ဖံးမၤဂ့ၤသးမံၤ, ပှၤအဂ့ၤစဲန့ၣ် သးမံဝဲဒၣ်လၢအတၢ်ဒၣ်ဝဲလီၤ. လၢတၢ်ပျံၤယွၤဒီးတၢ်ဖံးအီၣ်မၤအီၣ်တီတီလိၤလိၤအပူၤန့ၣ်လီၤ. အဝဲတပာ်တပျံၤ မ့ၢ်တၢ်သံ, ပှၤလၢအတပာ်ကဲကစၢ်ယွၤ ပှၤလၢအတပျံၤကစၢ်ယွၤန့ၣ်န့ၣ် အဝဲန့ၣ် ကမ့ၢ်တၢ်သံလၢအဂီၢ်အံၤန့ၣ်လီၤ. ဖိလွံၢ်အံၤန့ၣ်န့ၣ် ဂီၤဖံးဂံၢ်ဘါတၢ်အီၣ်အိၣ်, ဂီၤဖံးတအိၣ် တၢ်အီၣ်ကိၢ်. အဆၢဖိလွံၢ်အံၤန့ၣ် စံးဝဲဒၣ် ဂီၤဖံးတအိၣ်ဘၣ်န့ၣ် အီၣ်ဆၣ်အကျိး အိၣ်ကဆှဲကဆှီလီၤ. ဂီၤဖံးမ့ၢ်တအိၣ်န့ၣ် အီၣ်ဆၣ်အကျိးကဆှဲကဆှီစံးယၤန့ၣ် နဂီၤဖံးမ့ၢ်တအိၣ်န့ၣ် နအီၣ်တၢ်တအိၣ်. မ့မ့ၢ်ပှၤအုၣ် မ့မ့ၢ်တၢ်အါထီၣ်အိၣ်ဝဲလၢဂီၤဖံးအဂံၢ်အဘါလီၤ. အဃိသတးန့ၣ်ဒီး နဂီၤမုၢ်ဂီၤဖံး နဖံးအီၣ်မၤအီၣ်တၢ်အကျိၤအကျဲ လၢတၢ်တီတၢ်လိၤအပူၤမ့ၢ်အိၣ်အဃိသတးန့ၣ်ဒီး အဝဲအံၤန့ၣ်န့ၣ် နတၢ်အီၣ်ကအိၣ်အါအါဂီၢ်ဂီၢ်အံၤန့ၣ်လီၤ. အဆၢဖိ 10 အံၤန့ၣ် စံးဝဲဒၣ်လၢ ပှၤအသးသ့ၣ်ညါအသူၣ်အုးသးအုးဒၣ်ဝဲလီၤ. ပှၤတမှံၤတမၤဃါဃုာ်အသးဒီးအတၢ်သးခုန့ၣ်ဘၣ်. အခီပညီန့ၣ် တၢ်လၢပှၤတဂၤအတၢ်သူၣ်အုးသးအုးန့ၣ်န့ၣ် သ့ၣ်ညါဒၣ်ဝဲလီၤ. အတၢ်သူၣ်ခုသးခုစ့ၢ်မးသ့ၣ်ညါ, ပှၤတမှံၤတမၤဃါဃုာ်အသးဒီးအတၢ်သးခုန့ၣ်ဘၣ်. အခီပညီ ပှၤတမှံၤန့ၣ်န့ၣ် ဟဲတူၢ်တၢ်သူၣ်အုးသးအုး ဟဲတူၢ်တၢ်သူၣ်ခုသးခုလၢနဂီၢ်တသ့ဘၣ်. ပသးသ့တုၤ ပသးဖီၣ်, အခီပညီန့ၣ်န့ၣ် ပမ့ၢ်သးခုစ့ၢ်မးန့ၣ်ဒီး ပသးခုလၢပသ့ၣ်ညါတၢ်လၢပသးလီၤ. အဃိသတး တမှံၤစံးယၤန့ၣ်န့ၣ် ပှၤဂၤတတူၢ်န့ၢ်ပလီၢ်, တၢ်လၢပသးဖီၣ်န့ၣ် အိၣ်ဒၣ်ပသ့ၣ်ညါ ပတူၢ်ဒၣ်ပှဲၤ နးထဲလဲၣ် ကီထဲလဲၣ် အၢထဲလဲၣ်, အခီပညီန့ၣ် ဒီးအခီပညီန့ၣ်န့ၣ် တူၢ်အဆါထဲလဲၣ် အဝဲနသ့ၣ်ညါတၢ်န့ၣ်လီၤ. ပှၤဂၤဟဲတူၢ်လၢနလီၢ်န့ၣ် တသ့တဘၣ်တန့ၢ်ဘၣ်အံၤန့ၣ်လီၤ. ပှၤဂၤတတူၢ်န့ၢ်ပလီၢ်အံၤန့ၣ်လီၤ. ဒီးပကွၢ်လၢအဆၢဖိ အဝဲတၢ်ကူၣ်သ့တၢ်ကတိၤဒိန့ၣ်လီၤ. လၢအတၢ်မံသူၣ်မံသးဘၣ်နီၤ, အတၢ်မံသူၣ်မံသးန့ၣ် အဝဲအဆၢဖိ 14 န့ၣ်လီၤ. ပှၤလၢအသးဟးဂီၤန့ၣ် ကဘျဲးအီၣ်တၢ်လၢအကျဲဒၣ်ဝဲ, ပှၤအဂ့ၤန့ၣ် ကမံသူၣ်မံသးလၢအကစၢ်ဒၣ်ဝဲအံၤန့ၣ်လီၤ. ပှၤဂ့ၤမံသးစၢ်ဒၣ်ဝဲ, ဟးဂီၤဘျဲးအီၣ်လၢအကျဲအံၤန့ၣ်လီၤ. ပှၤဟးဂီၤဖိန့ၣ် ဘျဲးအီၣ်ဒၣ်တၢ်ဟးဂီၤအကျဲ, ပှၤလၢအဂ့ၤဒ်ဒီး မံသူၣ်မံသးဒၣ်လၢဒၣ် တၢ်ဂ့ၤတၢ်ဝါ, တၢ်တီတၢ်လိၤ, အတၢ်အိၣ်အါဂ့ၤ အတၢ်အိၣ်စှၤဂ့ၤန့ၣ် အဝဲမံသူၣ်မံသးဒၣ်လၢအတၢ်ဒၣ်ဝဲအံၤန့ၣ်လီၤ. ဒီးပကလဲၤဆူ အဆၢဖိ 26 အီၤ, အဆၢဖိ 26 အီၤန့ၣ်န့ၣ် အဝဲပာ်ဖျါတၢ်သန့ၤသးအလီၢ်အကျၢၤ အိၣ်ဝဲလၢတၢ်ပျံၤယွၤအပူၤလီၤ. ဒီးအဖိအလံၤကအိၣ်ဒီးတၢ်အိၣ်တဒၢအလီၢ်လီၤ. ကစၢ်ယွၤအပူၤန့ၣ် တၢ်သန့ၤပသးအလီၢ်ကျၢၤအိၣ် မုၢ်မဆါတနံၤန့ၣ် ပကသန့ၤပသးလၢပှၤကညီ, ပကသန့ၤပသးလၢထံဂၤကီၢ်ဂၤ, ပကသန့ၤပသးလၢတၢ်စုတၢ်ကဝဲၤန့ၣ်နီၤ. အခီပညီန့ၣ်န့ၣ် အဝဲအံၤအါန့ၢ်ဒိၣ်န့ၢ်တၢ်ဝဲအံၤန့ၣ် တၢ်သန့ၤသးအလီၢ်ကျၢၤန့ၣ်အိၣ်ဒၣ်လၢဒၣ် တၢ်ပျံၤယွၤအပူၤလီၤ. အဖိအလံၤ ကအိၣ်ဒီးတၢ်အိၣ်တဒၢအလီၢ်လီၤ. အဝဲပမၤထါဒီးစံးဝဲဒၣ်လၢ ပျံၤယွၤသန့ၤ လီၢ်ကျၢၤပၢ, နကအိၣ်လၢတၢ်လီၢ်အကျၢၤ, ဒီးနကအိၣ်လၢကစၢ်ယွၤအတၢ်ပၢတၢ်ဆှၢ ဖိလံၤကအိၣ်လီၢ်တဒၢအံၤန့ၣ်လီၤ. ဖိလံၤဆၢန့ၣ်န့ၣ် အခီပညီန့ၣ်န့ၣ် ကအိၣ်ဘံၣ်အိၣ်ဘၢဘၣ်ဝဲဒၣ်လၢကစၢ်ယွၤအတၢ်အံးထွဲကွၢ်ထွဲအပူၤလီၤ. အဆၢဖိ 30 န့ၣ်နီၤ, အဆၢဖိ 30 န့ၣ် စံးဝဲဒၣ်လၢ ပှၤအသးမုာ်န့ၣ် မ့ၢ်ပှၤအဖံးအညၣ်အတၢ်မူလီၤ. မ့မ့ၢ်အသးက့ၣ်န့ၣ် မ့ၢ်တၢ်ဃံတၢ်ကွဲ အတၢ်အုၣ်တၢ်ကျၢ်လီၤ. အဝဲပယီၤဖိန့ၣ် မၤထါဒီးစံးဝဲဒၣ်လၢ စိတ်ထောင်းတော့ ကိုယ်ကျင့်တယ်. အဝဲအံၤန့ၣ် ပှၤမၤတၢ် စိတ်ထောင်းကိုယ်ကျင့် လီၤ. ယဲဆိကမိၣ်ဒီး ယစံးယဲ စိတ်ကောင်းတော့ ကိုယ်နေတယ်. ကိုယ့်ရဲ့နေ့ရက် နအိၣ်မူဘၣ် နသးမံဂ့ၤန့ၣ်န့ၣ် အခီပညီန့ၣ် နဃံနကွဲနထူၣ်နပျၢ်နဖံးနညၣ်ယဲန့ၣ် ဂ့ၤဒီးနကအိၣ်မူဘၣ်လီၤ. အဃိသတးယတဲလၢ စိတ်ကောင်းကိုယ်နေ စိတ်ထောင်းတော့ ကိုယ်ကျင့်တယ်. အဃိသတးလံာ်စီဆှံတဆၢန့ၣ် ပာ်ဖျါထီၣ်ဝဲဒၣ်လၢ ပှၤလၢအသးမုာ်န့ၣ် မ့ၢ်ပှၤအဖံးအညၣ်အတၢ်မူလီၤ. ခီပညီနကအိၣ်မူလၢတၢ်ဖံးတၢ်ညၣ် နကဘၣ်အိၣ်ဒီးတၢ်သူၣ်မုာ်သးမုာ် မ့မ့ၢ်ပှၤလၢအသးက့ၣ် နသးမံက့ၣ်န့ၣ် နဃံနကွဲယဲန့ၣ်ကကျၢ်လီၤ. အဃိသတးန့ၣ်ဒီး ဖဲအံၤန့ၣ် ပမၤထါဒီးပစံးဝဲလၢအဆၢဖိ 30 န့ၣ်နီၤ, သးမုာ် တၢ်မူ တၢ်မူချ့ဂ့ၤမး, နမ့ၢ်သးမုာ် ကအိၣ်ဒီးတၢ်မူ, အခီပညီန့ၣ် နနီၢ်ခိနီၢ်ကစၢ်န့ၣ်န့ၣ် ကအိၣ်ဆူၣ်အိၣ်ချ့, သးမုာ်တၢ်မူချ့ဂ့ၤမး, သးက့ၣ်ဃံကွဲ အုၣ်ကျၢ်နးအံၤန့ၣ်လီၤ. နမ့ၢ်သးက့ၣ်န့ၣ် နဃံနကွဲကအုၣ်ကကျၢ် ဒီးကဘၣ်တၢ်နးတၢ်ဖှီၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤ ပဝဲကိးဒံကိးနီၢ်ဂၤဒဲး ဒီးပကမၤလိမၤအါထီၣ်, ပမ့ၢ်တဲလၢအဂ့ၢ်ဘျဲးဘျဲးဘျီးဘျီးဒုဒီး ကလဲၤအသးလၢ 2 နၣ်ရံၣ် 3 နၣ်ရံၣ်န့ၣ်နီၤ. အဃိသတးဒီး ဖဲတၢ်ဆၢကတီၢ်ဖိလၢအိၣ်ဒီးပှၤဒီး ပကမၤလိအါထီၣ်ပတၢ်ဒၣ်ဝဲ, ဒီးပကဒိးန့ၢ်ဘၣ်တၢ်ကူၣ်သ့တၢ်သးဆး, ဒီးဆူမဲာ်ညါဒုဒီး ယတိာ်ပာ်လၢယကကွဲးအီၤလီၤ. အဃိသတးန့ၣ်ဒီး ပသ့ၣ်နီၣ်လိာ်သကိးပသးလၢတၢ်ထုကဖၣ် ဒီးပကမၤလိဘၣ်ထွဲအါလိာ်သကိးပသးအံၤန့ၣ်တက့ၢ်. ဃ့ယွၤတၢ်ဆိၣ်ဂ့ၤ စီဆှံသ့တၢ်လၢာ်ပၢ်ယွၤဧၢ, ပစံးဘျုးက့ၤနၤလီၤ. နမ့ၢ်တၢ်တီတၢ်လိၤတၢ်စီတၢ်ဆှံအကစၢ်, တၢ်ကူၣ်သ့တၢ်သးဆး တၢ်ဂၢၢ်တၢ်ကျၢၤ, တၢ်အိၣ်မူလၢအဘၣ်လီၢ်ဘၣ်စးအကစၢ်လီၤ. လၢတၢ်အံၤပကဒိးန့ၢ်ဘၣ် တၢ်အိၣ်မူလၢအဘၣ်လီၢ်ဘၣ်စး လၢတၢ်ပၢတၢ်ပြးအပတီၢ်, လၢပှၤတကလုာ်အပတီၢ်, လၢပှၤတဒူၣ်ဘၣ်တဒူၣ် ဟံၣ်ဖိဃီဖိတဂၤဘၣ်တဂၤအပတီၢ်, ပကဘၣ်မၤလိက့ၤ လံာ်တၢ်ကတိၤဒိဒီးအိၣ်မူလၢတၢ်ကူၣ်သ့တၢ်သးဆးအပူၤအဃိသတး ကစၢ်ဧၢ, ကွၢ်လီၤက့ၤပှၤ ဆိၣ်ဂ့ၤက့ၤပှၤကိးဒံကိးနီၢ်ဂၤဒဲး, ပကအါထီၣ်လၢတၢ်တိၢ်န့ၢ်ကစၢ်ယွၤအကလုၢ်ကထါဒီးပကအိၣ်မူ လၢယွၤအတၢ်ဆိၣ်ဂ့ၤဆိၣ်ဝါအပူၤကသ့ဒၣ်ဝဲ, ကွၢ်လီၤက့ၤပပှၤကလုာ်, ကွၢ်လီၤက့ၤကလုာ်ဒူၣ်အဂုၤအဂၤသ့ၣ်တဖၣ် ကွၢ်လီၤက့ၤထံဖိကီၢ်ဖိသ့ၣ်တဖၣ်, ဒီးဆှၢပှၤလၢကျဲမ့ၢ်ကျဲတီ တၢ်ဆိၣ်ဂ့ၤ တၢ်ဘံၣ်တၢ်ဘၢ, တၢ်သးခုတၢ်လၢတၢ်ပှဲၤ ပူၤဖျဲးဒီးတၢ်ပျံၤတၢ်ဖုးတၢ်ဘၣ်ယိၣ်ဘၣ်ဘီတက့ၢ်န့ၣ် ပဃ့ညါခဲလၢာ်လၢခရံာ်ကစၢ်မံၤအဃိလီၤ ပၢ်ယွၤဧၢ, အၤမ့ၣ်. ကစၢ်အသး, ယသးယ